ဂ့ၤလၢဂ့ၤ တဘျီကဒီး ကမီၣ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ပှၤလၢပှၤတ့ဟံၣ်ဖဲ ယဒၢးကပၤဒီး ယပိာ်သီၣ်တဒဲးလဲၣ်ကိးယ့ၢ်လီၤနီၤ မၤတဘၣ်ဘၣ်, တဂၤဂၤလၢကစၢ်ဘၣ်မၤ ဒီးမၤဒၣ်ဝဲ အဝဲတၢ်ကစီၣ်တခါအံၤလၢ ไทยรัฐ နီၢ်ကီၢ်ပာ်လီၤဝဲလၢမဟါတနံၤ, ယထံၣ်ယတဲလီၤတချုးဘၣ်, တချုးဘၣ်မ့ၢ်ဘၣ်တကဲဘၣ်ဃးန့ၣ်, အဃိန့ၣ် ကွဲးလီၤဝဲအခိၣ်တီကဲအံၤနီၤ, กัมพูชาตั้งข้อหาสามชาวจีน ลักพาตัวฆาตกรรมนักศึกษาเกาหลีใต้ တဲဝဲဒၣ်ပှၤ ကၤပူၤဆါအကီၢ်နီၤ, အဝဲဖီၣ်န့ၢ်ဝဲဒၣ်ပှၤတရူး လၢလံၣ်အီၣ်ဆၣ်သၢဂၤ လၢအဝဲကွဲခူသူၣ်ဝဲဒၣ် ပှၤ college ကၠိဖိတဂၤ လၢအမ့ၢ်ဝဲဒၣ်ပှၤ Korea, South Korea အပှၤ college ကၠိဖိတဂၤ ဒီးတုၤဒၣ်လဲာ် မၤသံဝဲဒၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တခါအံၤန့ၣ် တၢ်ကဲထီၣ်သးဝဲအံၤန့ၣ် တုၤလၢပှၤဃုသ့ၣ်ညါတၢ်ဝံၤတဘျီဃီဃီန့ၣ် မီၤသီအရူၢ်လၢ ကၤပူၤဆါန့ၣ် ကိးဝဲဒၣ် မီၤသီအရူၢ် ပှၤခိၣ်ပှၤနၢ်ဖဲန့ၣ်တထံၣ်ဃီဃီလီၤ. ကိးထံၣ်ဝဲတပျၢ်နၢ်ဃီဃီလီၤ. ကိးထံၣ်ဝဲတုၤဒၣ်လဲာ် တုၤဝဲဒၣ်လၢ ကိရံယါကီၢ်န့ၣ် ဒီးဃုသမံသမိးဝဲတၢ်ဂ့ၢ်တၢ်ကျိၤအဝဲအံၤန့ၣ် တဲဝဲဒၣ်ပအိၣ်ဒီးတၢ်ဘၣ်ယိၣ်ဒိၣ်မးန့ၣ်လီၤ. လၢနသုတၢ်ဖံးတၢ်မၤအဝဲအံၤအဖီခိၣ် ဒီးသုတမၤတၢ်တဲာ်တဲာ်ဖျုးဖျုးဘၣ်အဃိ, ဒီးတကးဒံးဘၣ်ပှၤ ကိရံယါသ့ၣ်တဖၣ်ဘၣ်တၢ်ဖီၣ်အဂၤအါဒိၣ်မး, ဘၣ်တၢ်ဒုးဃာ်အဂၤအါဒိၣ်မးလၢ ကၤပူၤဆါ Cambodia အတၢ် scammer အတၢ်လီၢ်တၢ်ကျဲ တနီၤနီၤဒီး လီၤမၢ်မူသူဝဲဒၣ် ဘၣ်ဆၣ်သနာ်က့ တၢ်တဂၤတပာ်ဖျါထီၣ်ဝဲအမံၤဘၣ်, တဲဝဲဒၣ်လၢ တၢ်ကစီၣ် ဆိဆၠီ လံဘိနီၤ, အဝဲဒၣ်လၢကိရံယါန့ၣ် အဝဲပာ်ဖျါထီၣ်ကဒါက့ၤဝဲ ပှၤလၢအဘၣ်တၢ်ဖီၣ်န့ၢ်အီၤတဂၤန့ၣ် မ့ၢ်ပှၤ college ကၠိဖိ, တဲဝဲဒၣ်လၢ ကဟဲဃီၤဟးလၢ Cambodia ကီၢ်ကလဲၤကွၢ်ဒီးတၢ် ကလဲၤဘူၣ်ပှဲၤဖးဒိၣ်တခါခါ, ကၠီၣ်တဲၣ်ကိးဝဲလၢ เทศกาล ဘၣ်ဆၣ်လဲၤတုၤတထံၣ်ဃီဃီဒီး လီၤမၢ်မူသူဝဲ, ဒီး တသီခံသီန့ၣ် အဝဲဒၣ် အမိၢ်အပၢ်ဒိးန့ၢ်ဝဲ phone တဲဝဲဒၣ်လၢ အဝဲဒၣ်န့ၣ် ပဖီၣ်န့ၢ်နဖိခွါလံ, အအံၤန့ၣ် နဘၣ်ဆှၢန့ၢ်ပှၤစ့အကကွဲၢ် 50 ဝီၤ, အကကွဲၢ် 50 ဝီၤလၢ ခိရံယါအစ့ဒီး ကလီၤလၢာ်ဝဲဒၣ် ယိၤအစ့န့ၣ် တကကွဲၢ် 1.15 ล้าน, တကြွာလီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် Cambodia အဒုၣ်အဒါအါထီၣ်ကဒီးဝဲဒၣ်တဖုလံ. ပတဲမး Cambodia အထံအကီၢ်အမၤ ဒုးအိၣ်ထီၣ်က့ၤတၢ်ကီတၢ်ခဲ ဒီး South Korea လံ, ဒီး เกาหลีใต้ နီၤ, အဝဲအိၣ်ဘၣ်ဝဲအလီၢ်တမုၢ်လၢၤဘၣ် မ့ၢ်တထံၣ်ညါ လီၤပူၤကွံာ်ဒီးယိၤ အခါအံၤဒီး မၤကဒီးဝဲဒၣ်လၢ เกาหลีใต้ ဃီ ပှၤထံပှၤကီၢ်ဝဲဒၣ်န့ၣ် လဲၤထီၣ်လဲၤထီ, ဒီးတကးဒံးဘၣ်န့ၣ် ပှၤကၠိၣ်ဝဲန့ၣ် ဘၣ်တၢ်ပာ်ဂ့ၤဃာ်အီၤဒံးလၢ ဖနီၣ်ပ့ၤ အကီၢ်ရ့ၣ်, ပှၤပာ်ဂ့ၤဝဲတက့ၢ်ဒ်ဖိဒ်သိးလၢ အဘူးအတံၢ်ကဟဲဟံးန့ၢ်က့ၤဒၣ်ဝဲ မ့ၢ်ဘၣ်န့ၣ် အဝဲကဆှၢန့ၢ်က့ၤဝဲ, ဘၣ်ဆၣ်သနာ်က့ လၢ South Korea အပၢၤကီၢ်လၢအဖျဲးသ့ၣ်တဖၣ်န့ၣ် တလိၣ်ဒံးဘၣ်ဟ့ တလိၣ်ဒံးဘၣ် ပကစၢ်ကလဲၤကွၢ်လီၤ. ပကလဲၤကွဲးကွၢ်မၤကွၢ်သကိး တၢ်သံန့ၣ်မ့ၢ်တၢ်မတၤဒုလဲၣ်. မ့မ့ၢ်လၢအတၢ်သံခီန့ၣ် ပှၤတရၢးကွၢ်ဝဲဒၣ်တဲဝဲ หัวใจวาย အခီပညီနသးဘိလီၤဖျုး လၢကိးဝဲဒၣ်တၢ်ဆါတကဲဘၣ်န့ၣ်လီၤ. ဒီးတၢ်န့ၣ် ပှၤဃ့အမိၢ်ပၢ်စ့န့ၣ် အမိၢ်ပၢ်ဃီ တအၢၣ်လီၤဘၣ်လၢပှၤတဆှၢန့ၢ်စ့ဘၣ်ဒီး အဖိခွါဒီးပှၤဘၣ်သံဝဲဒၣ်လၢကါပူၤန့ၣ် အဝဲဒၣ်န့ၣ် လၢတၢ်န့ၣ်အံၤအဃိသတးန့ၣ် South Korea အပဒိၣ်တခီန့ၣ် ဂဲၤဝဲတၢ်ဂ့ၢ်တပှၢ်ကတၢၢ်အဃိသတးန့ၣ် Cambodia ဘၣ်လူၤဖီၣ်ဝဲဒၣ်ပှၤသၢဂၤအံၤတုၤလၢအန့ၢ်ဒီးဘၣ်ဒုးဃာ်ဝဲဒၣ် အဝဲဒၣ်န့ၣ် ခိရံယါပှၤဘၣ်မူဘၣ်ဒါ ကဟဲသမံသမိးစ့ၢ်ကီးအဝဲသ့ၣ် ပျၢ်တသ့ဘၣ် တဲဝဲဒၣ်နီၤ. ဒီးပှၤအိၣ်ဒံးဝဲဒၣ် တပူၤတပြၢး လၢတရူးအကြ့သ့ၣ်တဖၣ် ဖီၣ်န့ၢ်ဒီးဒုးဃာ်ဝဲဒၣ်, တဲဝဲဒၣ် တၢ်မူးတၢ်ရၢ်လၢအကဲထီၣ်ဝဲဒၣ်န့ၣ် ခဲလၢာ်ခဲဆ့န့ၣ် 330 အမူးအရၢ်, ဒီးအါထီၣ်ကဒီးဝဲဒၣ် လၢတၢ်မဟူတနံၣ် အဝဲပာ်ဖျါထီၣ်ဝဲဒၣ် Cambodia အထံအကီၢ်ခိၣ်သ့ၣ်တဖၣ်ဒီး ပကတဲဒ်လဲၣ် အဝဲအတၢ်မၤကီထီၣ် ကဲဒုၣ်ကဲဒါဒီးပှၤကါဃၢၤဒုးကဲနမၤဒီးလၢ South Korea ဒုး အဝဲဒၣ်န့ၣ်ဒုး ကဘၣ်ဖျ့စ့က့ၤဝဲတၢ်ဂ့ၢ်တၢ်ကျိၤတၢ်မူးတၢ်ရၢ်သ့ၣ်တဖၣ်လၢအချ့, ဒီးကဘၣ်လူၤဃုပျၢ်ထီၣ်က့ၤစ့ၢ်ကီးဝဲပှၤ Korea သ့ၣ်တဖၣ်လၢအဘၣ်တၢ်ဖီၣ်တံၢ်ဃာ်အီၤလၢပှၤ scammer လၢအအိၣ်ဝဲဒၣ်လၢထံဆၢကီၢ်ဆၢ ဒီးဘၣ်တၢ်လံၣ်န့ၢ်အီၤ တနီၤနီၤဘၣ်တၢ်ကလံၣ်န့ၢ်အီၤလၢတၢ်အဲၣ်တၢ်ကွံ တနီၤဘၣ်တၢ်ကလံၣ်န့ၢ်အီၤလၢတၢ်ဟဲဟးလိာ်ကွဲ တဘျုးမံၤ, ဒီးလၢကီလံ Korea အကီၢ်န့ၣ် လၢအပူၤကွံာ်န့ၣ် ပှၤတရူးသၢဂၤအံၤလီၤ တဲဝဲဒၣ်, တၢ်တရၢးကွၢ်ဝဲန့ၣ် ပှၤသၢဂၤအံၤလီၤ ဒုးအီၣ်ဝဲပှၤကၠိဖိ အကသံၣ်တခါ 13 ဂၤ, ဒီးတဲဝဲပဟ့ၣ်ဒုးအီၣ်စးပၠးနၤတၢ်လီၤ မ့ၢ်ဂ့ၤဒီး cover န့ၢ်က့ၤပှၤ, အဝဲန့ၣ်တုၤလၢမၤဝဲကန့ၣ်တဘျီဒီး တၢ်ကီတၢ်ခဲကဲထီၣ်ဝဲ ဖိသၣ်ဃီ အီၣ်ဝဲတဘျီဃီဃီဝံၤန့ၣ်ဒီး တနီၣ်သူၣ်နီၣ်သးဘၣ်ဒီး ဘၣ်တၢ်ဖီၣ်န့ၢ်အီၤ ဘၣ်တၢ်မၤတရီတပါအီၤ ဘၣ်တၢ်ဃုဝဲဒၣ်တၢ်ဘျုးတၢ်ဖှိၣ်တဘျုးကပၤလၢဃ့အီၣ်လီၤက့ၤဒၣ်ဝဲအမိၢ်အပၢ်လၢကဟဲပှ့ၤထီၣ်တုၤထီၣ်က့ၤအဖိလံၤသ့ၣ်တဖၣ်, အဝဲန့ၣ်မ့ၢ်ပှၤတရူးလၢအအၢအသီတဖု လၢအဝဲဟဲအိၣ်စ့ၢ်ကီးလၢအပူၤကွံာ်လၢ ပတဲလဲၣ် ရၤမတ့က့ၤ ဒီးလၢကီၢ်ကၠီၣ်တဲၣ်ပူၤအိၣ်က့ၤ တၢ်မ့ၢ်တၢ် ပှၤဖီၣ်ဝဲန့ၣ်တနီၤတပာ်ဖျါသးဘၣ် ဒီးခါအံၤန့ၣ် ပှၤအၢပှၤသီတဒူၣ်န့ၣ် အါထီၣ်ကဒါက့ၤဝဲဒၣ်လၢ Cambodia အကီၢ်န့ၣ်လီၤ. အဝဲဒၣ်အံၤ ဘၣ်ဃးလၢမီၤသီအရူ ဒီး လၢအအိၣ်ဝဲဒၣ်လၢ Cambodia အကီၢ်ပူၤန့ၣ် အဝဲကၠီၣ်ထီထီၣ်ဝဲဒၣ် တၢ်ဒုးပလီၢ်, ဒီးဒုးပလီၢ်ပှၤဟီၣ်ခိၣ်ဒီဘ့ၣ်ညါ, လီၤဆီဒၣ်တၢ်ပှၤ Korea သ့ၣ်တဖၣ် သုတဘၣ်ဟဲဟးလၢကၤပူၤဆါအကီၢ်တဂ့ၤ, ပာ်ပနီၣ်ဝဲစ့ၢ်ကီးတၢ်လီၢ်တတီၤတီၤဝ့ၢ်ဖျၢၣ်ဖျၢၣ်တၢ်ဝဲန့ၣ်ဝဲန့ၣ် သုတဘၣ်ဟဲဟးလၢတက့ၤတဂ့ၤ. ဘၣ်မတၤဒ်လဲၣ်, တၢ်အၢတၢ်သီအလီၢ်တၢ်ကဘျံးကဘျၣ်ဒီးတၢ်စုဆူၣ်ခီၣ်တကးအလီၢ်န့ၣ်လီၤ. အဝဲပာ်ဖျါထီၣ်ဝဲကအံၤဒီး ပှၤဟီၣ်ခိၣ်ဒီဘ့ၣ်ညါထံၣ်ဝဲ, ဒီး ကဲထီၣ်က့ၤဝဲတၢ်ကီတၢ်ခဲတၢ်မံၤ ဟီၣ်စးဟီၣ်ဒဲးအါထီၣ်ကဒီးဝဲဒၣ်လၢကၤပူၤဆါ အပဒိၣ်ပပှၢ်သ့ၣ်တဖၣ်, ဒီးတၢ်ဟဲနုာ်သ့ၣ်တဖၣ်ဒီးအကျဲအမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အတၢ်ဃံးထီၣ်ကဒီးဝဲ ဒွးဘၣ်န့ၣ် ပှၤမၢမၤဟးဂီၤဝံၤတမၤဝဲဒီး တုၤလၢနဂဲၤဒီးထံကီၢ်လၢ Korea ဒီး နကဘၣ်ဘျးတုၤလၢကီၢ်အမဲရကၤ, ဘၣ်မတၤဒ်လဲၣ် South Korea ဒီးအမဲရကၤ အဝဲဒီပုၢ်ဒီဝဲၢ်လိာ်သးလီၤ. အဃိသတးန့ၣ် အဝဲ Hun Sen Hun Manet အနၢ်ကုကကိၢ်လူၤထီၣ်ဝဲဒၣ်, ဆ့ၣ်နီၤဝဲဒၣ်အခံတတုၤလီၤဝဲဘၣ်သ့ၣ်သ့ၣ်နီၤ. သနာ်က့မ့ၢ်ရဲၣ်ကျဲၤဖျ့စ့က့ၤဝဲဒၣ်တၢ်ဂ့ၢ်တခါအံၤ, ဒီးလူၤဖီၣ်လၢာ်က့ၤဝဲဒၣ်ပှၤတရူးကရ့သ့ၣ်တဖၣ်, ပှၤစုဆူၣ်ခီၣ်တကးသ့ၣ်တဖၣ်လၢအဒုးအိၣ်ထီၣ် scammer န့ၣ် အတၢ်ဘၣ်ထွဲဘၣ်ဃးန့ၣ် ကဂ့ၤထီၣ်က့ၤဝဲဧါ. မ့မ့ၢ်ခါအံၤ အဝဲ ကၤပူၤဆါဒီး Korea န့ၣ် South Korea တၢ်ဘၣ်ထွဲတဂ့ၤဝဲဒၣ်နီတစဲးဘၣ်န့ၣ်လီၤ. ယကတဲပှဲၤန့ၣ်လီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, အိၣ်ဃူဆူတၢ်မၤနၢၤအဖီတၢၢ်, ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.